သ့ၣ်မ့ၢ်ဧါ, လၢပသကိးဟဲအဂၤပိာ်မုၣ်အါလီၤမ့ၢ်ဧါ, ပှၤဟဲအပိာ်မုၣ်ယဲၢ်ဂၤဃုဂၤညါဒီး လၢပှၤမဲာ်ညါလၢနသကိးယဲဝဲတံၢ်, အကၠီပှံလီၤယၤ, ကၠီကံဖိသၣ်နံၤဘၣ်အီၤ, အတနၤအီၣ်မ့ၤလၢကၠီတံၢ်နကွၢ် လီၤအီၣ်တံၢ်နကွၢ်, ညၣ်ဃ့လၢယၤဖီဒၣ်ဒ်ဝံၣ်မးမးလီၤ, ညၣ်ဆံတၢ်ဒိးချီ, တၢ်လၢကအီၣ်မ့ၤလီၤ, တၢ်တိၢ်ဟးအီၣ်မ့ၤ, မံၤလၢတၢ်ဟးလီၢ်, မံၤလၢတၢ်ဟးလီၢ်, ဖဲမ့ၢ်နဟဲန့ၣ်မး နကဟဲတၢ်ဟးလီၢ်ပူၤန့ၣ်မး, တနၤယအိၣ်တၢ်ဟးလီၢ်ပူၤ, မ့ၢ်တၢ်ဟးလီၢ်န့ၣ်မး တနၤယအိၣ်တၢ်ဟးလီၢ်ပူၤ, တၢ်ပနီၣ်သးဟီဝဲန့ၣ် သးပှၢ်လီၤဒီး, ဝဲ နီၢ်လီၤကိး နီၢ်လီၤကိး, အမ့ၢ်တမၤလီၤမ့ၤဘၣ် မၤလီၤဆၢတၢ်တိၢ်အကိးတံၢ်မးဝဲယါ, နကွၢ်နဖိဒ့မုၣ်ယဲ, အခိၣ်နဘၣ်ဒိးဧါ မ့ၢ်တမၤလီၤမ့ၤဘၣ် မၤလီၤဆၢတၢ်တိၢ်, အီၣ်တၢ်တိၢ်ဝံၣ်တလၢ ဝံၣ်ဧါတဝံၣ်ဧါ, အလီၤနံၤမး, နကွၢ်စၢ် အဝဲမၤလီၤဆၢလၢတၢ်တိၢ်ဝံၣ်လီၤ မၤလီၤမ့ၤ, အအီၣ်ယါက့လီၢ်ဝံၣ်မးတၢ်တိၢ်ဟဲ နီၢ်လီၤသ့ၣ်မ့ၢ်ဧါ, လၢပသကိးဟဲအဂၤပိာ်မုၣ်အါလီၤမ့ၢ်ဧါ, ပှၤဟဲအပိာ်မုၣ်ယဲၢ်ဂၤဃုဂၤညါဒီး, လၢပှၤမဲာ်ညါလၢနသကိးယဲဝဲတံၢ်, အကၠီပှံလီၤယၤ, ယဘၣ်သးနံၤ, လၢအဝဲဒၣ်နလဲၣ်, နီၢ်နသ့တဲကၠီကတံၢ်, ကၠီကတံၢ်ဖုးလံ, ကၠီကတံၢ်တဲနကိးမုၢ်ဂၤလဲၣ် တဲဝဲဒၣ်, အိၣ်ဘျီန့ၣ်, တၢ်ကိးလၢတံၢ်, မ့ၢ်ထံဖိသၣ်ခွါဒီးဒုးလီၤတံၢ်တံၢ်, မ့ၢ်ထံဖိသၣ်ခွါဒီးဒုးလီၤ ဖိသၣ်ခွါမ့ၢ်လီၤတံၢ်တံၢ်တံၢ်, ကိးတံၢ်ဘၣ်, ဒ်အံၤ, တၢ်ဒ်နတၢ်ပျဲ, ကွၢ်ဒီး, နကလီၤဃီလီၤ, ယတဲနဘၣ်ဃုယဲ နတဃုဘၣ်, န့ၣ်, တၢ်ကိးန့ၣ်အပာ်ဘၣ်, ပာ်ဘၣ်စုဘၣ် စုမ့ၢ်လၢဃံဧါ, ယတူၢ်န့ၢ်ဘၣ်, နီၣ်ဝံၤဧါဒၣ်, နီၣ်ပၠးစကါဒံး, တၢ်ဖိလၢမုၢ်လီၤ ယဖိ, ယလဲၤဝဲလၢ ပှ့ၤနၢ်ကၠီမဒု ယဟးလီၤလံဆိသးဟးလီၤ, ဟးလီၤသးဘၣ် ယဆၢန့ၢ်ဖိဒံး, လၢဆ့တဲကွၢ်လဲၤလိၤ, အဝဲလီၤလီၤန့ၣ်, နတၢ်ညါအယီၢ်ဒုးတီလီၤဘျီ, လဲၤတဒၢမူလံ, မလံစၢ်, ကၠီတံၢ်ဟးပိာ် ကနဲမုၣ်နီၤဒွဲၣ်ဂ့ၤခံလီၤ. တၢ်လဲၤဖးတဂၤန့ၣ် အဂ့ၤဂ့ၤတၢ်မၤလီၤမ့ၢ်မတၤ, ပှၤကွၢ်လၢတၢ်ဂီၤပူၤဒီး ပှၤတသ့ၣ်ညါဘၣ်နီၤ. ယၤက့ယအီၣ်ညၣ်ဃုဝံ, ယမိၢ်ယလဲၤ, ယညၣ်လူၢ်ဃ့ခါန့ၣ်ယၤယၤ, ယပာ်ကၢ်န့ၢ်ယၤဒီး ဃးအီၣ်ယန့ၣ်အီၣ်ဝံ, ယပာ်ကၢ်န့ၢ် အသိးအီၣ်ဝံၤမးဒီး ကၠီသ့ၣ်အီၣ်ဝံၤလီၤ. ယပာ်သိးအီၣ်က့ၤမး, အဖျါရှဲဒ်, ဝံၤမးနီၤ ကီၢ်ညၣ်ဃ့, ဖးဒိၣ်က့ၤ. อร่อยทุกคน มากัน ว้าว ตัวยาวิ่งนะ အမ့ၢ်မုၢ်ဟါယဲ က့က့က့မုၢ်နီၤခီ, ကၠီ, ညၣ်ဃ့ကနဲမူနီၤ, တၢ်ခါအံၤ ဘီက့တံၢ်, ဘီက့ဒီး, ယီၤ, တၢ်တိၢ်ဃာ်အီၤတဟီၣ်ဘၣ်, တဟဲလၢပှဲၤယၤ. အဝံၤ ညၣ်တိၢ်မ့ၢ်ယၤ, မၤဂၤဒ်ဒီဖိဃ့လီၤ, ညၣ်တိၢ်, အပၢ်လၢညၣ်ဒဲယဲ အိၣ်မၤထဲကန့ၣ်တၢ်သီလဲၣ်. ကဒံကဒဲထိ ယဖဲစံးအီၤဝံၤမး, တၢ်ယသကွၢ်လၢ ကဒံမိၢ်မၤဝဲဒၣ်ဖးန့ၣ်, တၢ်သီတခါလီၤန့ၣ်, wow, တၢ်ခးညၣ်အုၣ်ထံ, တၢ်ခးအံၤန့ၣ် အဝဲဒၣ် ညၣ်ကသူ, တၢ်ခးအံၤတၢ်တိၢ်, တၢ်ခးအံၤန့ၣ်ထိးညၣ်, လၢလၢလၢကၠိထံ Guys, နကွၢ်လံ, ဟဲအီၣ်မ့ၤလၢ ဒီးလၢဟံၣ်, အကွၢ်တၢ်တိၢ်ခဲအံၤဒုး, တကိးဆံၣ်တၢ်တိၢ်, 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 wow, လၢလၢ, သုဘၣ်ပယီၤသုမ့ၢ်ဘၣ်, zoom. ဟဲမံ, မ့ၢ်ပျၢ်မ့ၢ်ဘၣ်, အီၣ်မ့ၢ်လံ, ပျၢ်မ့ၢ်ဝံၤလံ, တဆိကမိၣ်ဘၣ်ဒံးဘၣ် တဲကမၣ်, ပှၤတီၢ်ဝဲလဲၣ်, ပှၤတီၢ်ဝဲလဲၣ်ဒ်, ပှၤတီၢ်ဝဲလဲၣ်, အိၣ်ဂီၢ်ယဲၢ်, နီတၢ်န့ၣ်ဧါ, နီန့ၣ်နီၤ, guys ကွၢ်က့ၤ, တၢ်ညၣ်ဃ့, ညၣ်ဃ့တဘ့ၣ်, ညၣ်ဃ့တဘ့ၣ်အိၣ် 5 ကံလိညါ, ညၣ်ဃ့တဘ့ၣ်အိၣ် 5 ကံလိညါယၤ, ဝဲ, အီၣ်ဘျုးနံၤညါလၢ, ဝံညါ ဝံညါ ကိးလဲၣ်, ဆွ့နီၣ်မုၣ်ဒီး, ဆွ့နီၣ်မုၣ်ဒီး, နီၣ်ဝံၤ, နီၣ် အိၣ်ယဲၢ်ကံလိညါနီၤ. ယဘူးမ့ၢ်အီၣ်ဘၣ်လံ, ယဘူးတအီၣ်လံ, အီၣ်ဃိတထံၣ်. ဝံၣ်ယၤ. ဝဲ, အီၣ်မ့ၤတနီၤအီၣ်ကဝံၣ်တံၢ်, တဲမ့ၢ်ဟဲအီၣ်မ့ၤဝံၣ်တံၢ်. အီၣ်မ့ၤ, အီၣ်မ့ၤ, ဘၣ်ဘၣ်. ဒီးတၢ်ဟဲကဲ, ထွံၣ်အ့ၣ်နီၣ်ဒီး, တၢ်နီၣ်သ့ၣ်မံၤစ့တ့ၢ်, ကဲလံဧါ, ထွံၣ်အ့ၣ်နီၣ်ဒီး, ကရ့ဒ်အ့ၣ်နီၣ်ဒီး, အီၣ်န့ၣ်လၢကဒံဝံၤလီၤ. ကရ့ဒ်အီၣ်ညီထံန့ၣ်လီၤမ့ၢ်ဧါ, လီၤယၤလံ, တၢ်ကထါ, လီၤညါအါညါ, အီၣ်န့ၣ်ညါလီၤ, ယအီၣ်ဒီးလံ, ယသကိးအိၣ်တဂၤခံဂၤလံ ယနီၣ်သ့ၣ်အီၣ်ညီထံန့ၣ်လၢယဲဘၣ်.